de l'Est, မ်ကးဒီးက့ၤ လဲၤဒီးတနံၤခံနံၤသၢနံၤ လွံၢ်နံၤယဲၢ်နံၤ အါတုၤဃုနံၤလီၤ. ဃုနံၤ ဃုနံၤ ဃုနံၤဒီးဘၣ်က့ၤ ဂ့ၤမံၤဂ့ၤလၢလီၢ်လီၢ် တတီၤတတီၤ လၢတၢ်လီၢ်လၢ อธิษฐานเข้าพรรษา Imasmiṃ āvāse Imaṃ te maṃsāvāsaṃ upemi အာဝါ တၢ်နီၢ်နီၢ်ကတဲ Imasmiṃ āvāse Imasmiṃ vihāre စ့က့ၤ မ့ၢ် วิหาร ကဒီးဘၣ်မံၤ วิหาร န့ၣ်ကမၣ်နံၤ မ့ၢ် กุฏิ ဒီးဘၣ်မံၤ မ့မ့ၢ် အာဝါ ကဒီး ภายใน အာဝါ မံၤစ့ၢ်ကီးတီ အာဝါ ကကု ဒီးဝါညါန့ၣ် ဝါတဖျၢၣ်န့ၣ် ဘၣ်အိၣ် ရၤထုး အကတၢၢ်ဝဲဒၣ်နွံစီၤ ဟ့ၣ်လၢ အါနဂ့ၤနွံစီၤတဂ့ၤ အါဒီးပမၤလဲၤလဲၤလၢဃုစီၤလီၤ. ပကိးလၢ စတါဟး တဲဘၣ်တူၢ်က့ တဲဘၣ်စီၤခါလၢအိၣ်စ့ၢ်ကီးအၢ တဲဘၣ်ယၣ်တဲဘၣ်ယိမ့ၢ်န့ၣ် တဲစတါဟးန့ၣ် บอกกล่าว တဲဘၣ်လၢစး ယကလဲၤထူရၤအီၤ ယလိၣ်ဒိၣ် ယကဘၣ်လဲၤ မ့ၢ်ဒီး လဲၤတနံၤခံနံၤ တအါနဂ့ၤဃုနံၤဘၣ်. တဲတဲန့ၣ် မ့ၢ်လၢအဂၤ တမ့ၢ် เข้าพรรษา ဘၣ်လဲၣ် ကနံၤလဲၣ်စ့ တဲတဲဒၣ်ဘၣ်လဲၤဒီးတၢ်ဒ် ဆိကမိၣ်တလဲၤတၢ်နီတပူၤဘၣ် မ့ၢ် တဲတဲလိၣ်ဂီၤဘၣ်လဲၤတၢ်ဒီး လိၣ်ဂီၤ လိၣ်ဂီၤ ဘၣ်လဲၤတၢ် လဲၤလၢ พร้าว လဲၤလၢ พร้าว လၢ แม่สาย นาลาว ลงขอ ဒီး คณะศรัทธา လၢဃိာ်ခီၣ်ထံး ဒီးစူၢ်အိၣ်စါအိၣ် လၢကလဲၤတိစၢၤမၤစၢၤ လၢ စူၢ်ဘု လၢ แม่สาย นาลาว ဒီး စံးဘျုးစံးဖှိၣ် อนุโมทนา ကိးဂၤလၢ စူၢ်အိၣ်စါအိၣ် လဲၤတိစၢၤမၤစၢၤ ပတန့ၢ်မၤစၢၤ ပန့ၢ်တိစၢၤနီတမံၤဧါ. ဒီးကဲဒီး ประเพณี တကး လဲၤကမၣ်နံၤ ကမၣ်နံၤ ဒီး ပတအိၣ်လၢတၢ်ဟ့ၣ်လီၤနီတမံၤဧါ, အိၣ်လၢတၢ်စံးဘျုးစံးဖှိၣ်ဒ်န့ၣ် န့ၣ်နဂၤ တမ့ၢ်လဲၤသးလဲၤစ့နီၤ, လဲၤဃ့ၢ်လဲၤဟး ถือว่า พักผ่อนหย่อนใจ တမ့ၢ်လဲၤတုၤမၤတၢ်ခိၣ်ထဲနၤထဲ လဲၤဒီးမုာ်ယီၤက့ၤ မၤ စကံၢ်စကီး ပြီပြီပြီ สร้างบรรยากาศ စံးဘျုးစံးဖှိၣ် อนุโมทนา လိၣ်ဂီၤနံၤ တၢ်ဆၢကတီၢ် 7 နၣ်ရံၣ်တခီ ဒီးတိၢ်နီၣ်လၢသး 7 နၣ်ရံၣ် 7 နၣ်ရံၣ်တခီ ဖဲဝးပှံၤ ပက ออกเดินทาง ဒီးတနၤ က့ၤဒီးခဲတဂီၤနံၤ လၢမုၢ်ဟါလီၤဒီးန့ၣ် ဟဲက့ၤထီၣ်ပၢၢ် วิทยุ ချၢတချၢ တသ့ၣ်ညါဒံးဘၣ် မူခိၣ်လီၤဒီး ကြဲးကြဲးကြဲးဒၣ်လံဒီး မူခိၣ်စူၤဒီး ကမီကမီ အန့ၣ်တၢ်ဆၢကတီၢ် ဘိးဘၣ်သ့ၣ်ညါလိၤဒ်န့ၣ် ဘၣ်ဃးလၢတၢ်ဆၢကတီၢ် လိၣ်ဂီၤနံၤ န့ၣ်န့ၣ် အန့ၣ်တၢ်ဆိၣ်အညါလၢ ช่วงเข้าพรรษา တၢ်ဆၢလါ ပူၤဝဲဒၣ်ခံနံၤဒံး วันที่ 1 ပူၤဝဲ วันที่ 2 ที่ 3 ဒီးနံၤညါ ခံနံၤဒီးနံၤညါအံၤဒံး ခံနံၤညါ ခံနံၤနံၤညါအံၤဒံး လါလီၤခံစီ ခံနံၤ တၢ်ဆၢကတီၢ်လၢ ဆၢလါတီၢ်ပှ့ၤဒီးအါနီၤနီၤ ဖးစူၢ်ဖးဆါ ကွၢ်လီၤစူၢ်ကွၢ်လီၤဆါ လၢတၢ်ဟူးတၢ်ဂဲၤ စကဲစဝး တၢ်ဆိမိၣ်ဆိကမိၣ် တၢ်ဖံးတၢ်မၤ တၢ်ဆိကမိၣ်ကယၢ်တမံၤဂ့ၤကၢ်ဂ့ၤ ဟ့ၣ်လၢ အိၣ်ဒီးကစၢ်အါထီၣ်, အိၣ်ဒီးကစၢ်အါထီၣ်, တၢ်ကိးမံၤကိးကၢ်န့ၣ် အလိၣ်ဒိၣ်နာ်က့ နကစၢ်န့ၣ်တအိၣ်နီတမံၤလၢၤဘၣ်. နကစၢ်န့ၣ်အလိၣ်ဒိၣ်ထူၣ်လီၤ. ကစၢ်န့ၣ်လီၤ. တၢ်လၢတၢ်အံးဆွဲကွၢ်ဆွဲ တၢ်လၢအလိၣ်ဒိၣ်ဒ်နကစၢ်လီၤ. พระพุทธเจ้า တဲဝဲဒၣ် အတ္တာ หิ อัตโน นาโถ โก หิ นาโถ ปโร สิยา ตนแลเป็นที่พึ่งแห่งตน คนอื่นใครเล่าจะเป็นที่พึ่งของเราได้ အါနဂ့ၤ ကစၢ်န့ၣ်တအိၣ်ဘၣ်, ကစၢ်န့ၣ်လိၣ်ဒိၣ်ထူၣ်, ကစၢ်မ့ၢ်တတိစၢၤကစၢ်ဘၣ် ပကဃၢၤတိစၢၤနၤစ့နီတမံၤဧါ, နီၢ်ကၢ်, ကဃၢၤတိစၢၤနၤန့ၣ်, တိစၢၤနၤစ့ တခီၣ်တဘျီတစိၢ်တလီၢ် ကတိစၢၤနၤထီဘိ, စီနံၤစီနၤ, ထီဘိန့ၣ် တအိၣ်ဘၣ်, ကစၢ်ဒၣ်ဝဲလီၤ, ကစၢ်န့ၣ်လိၣ်ဒိၣ်ထူၣ်အီၤ, ပကဃၢၤတိစၢၤနၤ နကစၢ်မ့ၢ်တတိစၢၤနၤဘၣ်, ပကဃၢၤကွၢ်ထွဲနၤ နမ့ၢ်တကွၢ်ထွဲလီၤနကစၢ်ဘၣ်, တစ့ဧါ, နကစၢ်မ့ၢ်ကွၢ်ထွဲလီၤ နကစၢ် ပကဃၢၤတကွၢ်ထွဲနၤဘၣ် နအိၣ်စ့ န့ၣ် မၤသးဒ်န့ၣ် ကစၢ်န့ၣ်အလိၣ်ဒိၣ်ထူၣ်, ဟ့ၣ်ဒီးတဂၤတဂၤကွၢ်ထွဲလီၤကစၢ်အခံ, ဆိကမိၣ်လီၤသး, တၢ်ဟူးတၢ်ဂဲၤ, တၢ်ဖံးတၢ်မၤ, တၢ်အိၣ်တၢ်ဆိး, လီၤဆီဝဲဒၣ်လၢတၢ်အိၣ်ဒၢအိၣ်လီၢ်, တၢ်အိၣ်စံၣ်ဆိဃီ, အမုာ်ဧါ, တမုာ်ဧါ, အိၣ်လၢပကစၢ်တဂၤတဂၤ ဘၣ်တိစၢၤလိာ်သး, နဒၢနလီၢ်န ครอบครัว တၢ်လၢတၢ်မုာ်န့ၣ်ဒီး မုာ်လၢနကစၢ်ဒၢလီၢ် ဒၣ်ဝဲန့ၣ်လီၤ. တၢ်အိၣ်တၢ်ဆိး လၢအလိၣ်ဒိၣ်ကတၢၢ်ထူၣ်မ့ၢ်ဝဲ ပဒၢပလီၢ် ပစံၣ်ပဃီၣ် နအိၣ်လဲၤတီလဲၤ ပတဲလၢအမုာ်, အိၣ်လဲၤတီလဲၤတဲဒၣ်လၢ လၢထီၣ်ပှဲၤထီၣ်ဒ်လဲၣ်ကလဲၣ်တဒ်သိး အဂၤပကစၢ် အစံၣ်အဃီဒၢပဒၢပလီၢ်ဒၣ်ဝဲဘၣ်. တၢ်သးဝံၣ်ကၠီၣ်တဲၣ်ရူဖျၢၣ်မုၢ် အတဲဝဲ จะอยู่แดนใดไม่เหมือนอยู่บ้านเรา န့ၣ် จะสุขจะเศร้า အိၣ်လၢပကစၢ် အိၣ်လၢပစံၣ်ဘံ နစံၣ်ဒီးမုာ်ခုၣ်, ဘၣ်ဘျီပခုၣ်ထီၣ်ပစံၣ်ပဃီ တၢ်တအိၣ်တၢ်တစၢ တၢ်တလၢထီၣ်တပှဲၤထီၣ်ဘၣ် တၢ်တဒိၣ်တထီဘၣ်, ပလဲၤကွၢ်ပစံၣ်ပဃီ တၢ်ဒိၣ်ထီၣ်ထီထီၣ်ဒ်လဲၣ်ကလဲၣ်န့ၣ် ပကိးလၢတၢ်မုာ်ဆူၣ်တၢ်မုာ်သး တၢ်ပှဲၤဆူၣ်တၢ်ပှဲၤသးန့ၣ် ဒ်သိးကစၢ်ပကဃုတဲပစံၣ်တမုာ်ဘၣ်, ပခုၣ်ထီၣ်ဒီးတၢ်မုာ်ဒၣ်ဝဲ, အန့ၣ်န့ၣ် ပဒၢပလီၢ်န့ၣ် ပမ့ၢ်မၤ ပကစၢ်မ့ၢ်မုာ် ပမ့ၢ်အိၣ်ဒီးတၢ်အဲၣ်တၢ်ကွံ အမုာ်ကတၢၢ်ထူၣ် အန့ၣ်ဒီး အံးဆဲကွၢ်ထွဲလီၤကစၢ်ဂ့ၤဂ့ၤ, နီၣ်ဘၣ်သး ဖုစုနီၣ်ထီၣ်, တၢ်မံၤဂ့ၤတစၢ်ဂ့ၤ, လီၤဆီဝဲဒၣ်လၢတၢ်အီၣ်တၢ်အီ, သီၣ်ခဲန့ၣ် အါနီၢ်ဟါမုၢ်ဟါဖျီ, ဟါမုၢ်ဟါဖျီလၢ မၤဖီၣ်သးအခံ, သးလဲ ပကိးဒီးတၢ်ဟးဖျိး, တၢ်ဟးဖျိး พระพุทธเจ้า ကိးဝဲဒၣ်လၢ โมหะ, โมหะ, โมหะ ความหลง, ဟးဖျိး, ဟးဖျိးဆူၣ် ဟးဖျိးသး, ဆူၣ်ဟးဖျိး သးဟးဖျိးခါန့ၣ်, အန့ၣ်န့ၣ် ကဲတၢ်လၢလီၤအုးလီၤစှၤမုၢ်နီၤ, တၢ်အိၣ်မူလၢပခုၣ်ထီၣ်ကဲပှၤကညီအံၤန့ၣ် တကၠိတကၠိန့ၣ် တမ့ၢ်တၢ်ညီညီဘၣ်, ကဲတၢ်လၢအနး, ကဲတၢ်လၢအနး, နကကဲထီၣ်ပှၤကညီန့ၣ် တမ့ၢ်တၢ်ညီနီတစဲး, ခုၣ်ထီၣ်ကဲပှၤကညီလံ ပဘၣ်ဖီၣ်ဃာ်ဃံးဃာ်, ဂ့ၤတၢ်ဂ့ၤတၢ်ဘၣ်, ဟ့ၣ်လၢန့ၢ်ရးကတၢၢ်ထူၣ်လီၤ. ဟ့ၣ်လၢန့ၢ်ရးကတၢၢ်ထူၣ် အိၣ်ဒီးတၢ်မုာ်ရးကတၢၢ်ထူၣ်, တကၠိတကၠိအံၤ ပမၤဒ်လဲၣ်လီၤလၢတၢ်မုာ် အိၣ်ဒီးပှၤ, ကွၢ်လီၤနသး, တၢ်မုာ်န့ၣ်အိၣ်လဲၤတီလဲၤ, အါနီၤကိးလၢဂၤ, မ့ၢ်အါနီၤဘၣ် ကိးလၢဂၤဒီးဟးဃုတၢ်မုာ် သ့ၣ်ညါတၢ်မုာ်အိၣ်လဲၤတီလဲၤဒီးလဲၤ, အိၣ်စံဧါ အိၣ်ထီဧါ, ဟးဃုတၢ်မုာ်, အိၣ်လၢပထံကၢ်ဃၢၤ ပကီၢ်ကၢ်ဃၢၤဒ်သိးကီၢ်ဘူၣ်ကီၢ်လါန့ၣ် အအိၣ်အထံအကီၢ်, ဟဲလၢကီၢ်ကၠီၣ်တဲၣ်, ဟဲဃုညါလီၤ ဟးဃုတၢ်မုာ်တဲဒၣ်, ဟးဃုတၢ်မုာ်, တၢ်မ့ၢ်တမုာ်ဘၣ်စးဘၣ်န့ၣ်တလဲၤဘၣ်, ပလဲၤဟး, လဲၤဃ့ၢ်လဲၤဟး ပလဲၤဃုတၢ်မုာ်ဒီးက့ၤ ဟးဃုတၢ်မုာ် တၢ်လဲၤခါလဲၣ်လၢ ဆိကမိၣ်လၢအမုၣ်လၢအဂ့ၤလၢအဘၣ်ဒီး ဟးဃုန့ၢ်အီၤ, ဟးဃုန့ၢ် အန့ၣ်မတၤန့ၣ် ဟဲအိၣ်ဝဲဒၣ်အဂ့ၢ်အကျိၤ လၢပျၢၤလၢညါ လၢတၢ်ခီၣ်ထံး ပှၤကညီန့ၣ် အိၣ်မုာ်အိၣ်ခုၣ်လၢဒၢလၢလီၢ်, အိၣ်မုာ်အိၣ်ခုၣ်လၢဒၢလၢလီၢ်လၢဇံၣ်လၢဃီ, ဃူဃူဖိးဖိးမုာ်မုာ်ခုၣ်ခုၣ်, လၢလၢပှဲၤပှဲၤ အန့ၣ်ဘျီန့ၣ် ပဝဲဒၣ်ပှၤကညီမုၣ်န့ၣ် အတမုာ်ဘၣ်လၢတၢ်မုာ်တၢ်ဃၣ်ဒီး, တၢ်မုာ်တၢ်ဃၣ်, တၢ်ဃၣ်တၢ်မုာ်, တၢ်မုာ်တၢ်ဃၣ်, တၢ်ရူးတၢ်ပျဲ, တၢ်မုာ်တၢ်ဃၣ်န့ၣ် တၢ်မုာ်တၢ်ဃၣ်တၢ်တမုာ်ဘၣ် လၢအတစးလီၤလၢပှၤကညီန့ၣ် အိၣ်ဒီးတၢ်မုာ်ဘၣ်. တၢ်မုာ်တၢ်ဃၣ်တစးလီၤပှၤကညီ အအိၣ်ဒီးတၢ်မုာ်ဘၣ်. လၢပှၤကညီအိၣ်ဒီးတၢ်မုာ်န့ၣ် တဘၣ်အစးဘၣ်. အန့ၣ်စၢဃီ အဂၤ တၢ်မုာ်ဃၣ်စၢဒု ตัวแทน တၢ်မုာ်ဃၣ်စၢဒု လဲၤအီၣ်ဂုာ်န့ၢ် လဲၤအီၣ်ဂုာ်န့ၢ် ပှၤကညီတၢ်မုာ် တဲဝဲဒၣ် လဲၤ အဟူးနၢ်ဖးဒိၣ် တၢ်မုာ်ဃၣ်ဟူးနၢ် အခိၣ်ဖးဒိၣ်န့ၣ်တဲ လဲၤ လဲၤအီၣ်ဂုာ်န့ၢ် လဲၤဟံးန့ၢ် လဲၤအီၣ်ဂုာ်န့ၢ်ပှၤကညီတၢ်မုာ်တဲဝဲ တၢ်မုာ်ဃၣ်စၢဒုန့ၣ်လဲၤ လဲၤအီၣ်ဂုာ်န့ၢ်ပှၤကညီအတၢ်မုာ်, လဲၤလၢမုၢ်နၤခီ လဲၤလၢမုၢ်ဆါခီ လဲၤလၢတၢ်ခံကျါ တၢ်ကပီၤကျါ သ့ၣ်ညါလၢၤဘၣ်. လဲၤဃုာ်န့ၢ်တၢ် လဲၤအီၣ်ဂုာ်န့ၢ်ပှၤကညီတၢ်မုာ် န့ၢ်ဝဲဒၣ်ညီ န့ၢ်ပှၤကညီတၢ်မုာ် မ့ၢ်ကဒီးအကီအခဲဒီး လဲၤဖးလဲၤတီၤလဲၣ် လဲၤဖးခါဆူၣ်ပှၤကညီတၢ်မုာ်ဂၤ လဲၤဖးခါဆူၣ်လဲၤတီၤလဲၣ် လၢပှၤကညီဟးဃုဝဲတထံၣ်လၢၤဘၣ်န့ၣ် ကးလီၤစး တဲလီၤစး က့ၤတဲလီၤစး ယဲၢ် န့ၢ်တၢ်မုာ်လံ လဲၤဃုန့ၢ်ပှၤကညီတၢ်မုာ်န့ၢ်လံ ဖးခါဆူၣ်လဲၤတီၤလဲၣ် အတိခိၣ်ဒုန့ၣ်အီၤ အလဲၤစၢဒု စၢဒု အတိခိၣ်ဒု အဝဲဒုတဲဝဲဒၣ် လဲၤဖးလိကစၢၢ်ဖးဒိၣ်ကစၢၢ်ထီဒုန့ၣ် ကစၢၢ်လဲၤတီၤလီၤလၢထီဒု မ့ၢ်ประเทศไทยန့ၣ် လၢအဂၤဒီးအံၤထနိန့ၣ် ဒီးအံၤထနိတဲဒၣ် အတၢ်ထီဒု မ့မ့ၢ်လၢနၤလိၣ်ဂ့ၤန့ၣ် ภูเขาညါလီၤ ภูเขาเอเวอเรสต์ ภูเขาညါလီၤ တဲဒၣ်လဲၤဖးလၢတၢ်လူၢ်ထီဒုန့ၣ် ပှၤတၢ်လူၢ်လၢအထီဒုန့ၣ် လဲၤဖးခါဆူၣ်လၢန့ၣ် အန့ၣ် တၢ်မုၢ်ဃၢ် အဝဲခံဒုတဲဒၣ် အဝဲလၢ အဝဲဒုဒီးတဲဝဲဒၣ် ဝဲမီၢ်မၤတဂ့ၤ ပှၤကညီန့ၣ်န့ၣ် တၢ်လူၢ်ထီဆံးထီလဲၣ်န့ၣ် အလဲၤဃုဝဲတုၤအီၤ လဲၤဃုဝဲတုၤလီၤလီၤလီၤ အထံၣ်ဒီးဝဲဒၣ်လီၤ နလဲၤဖးတၢ်လူၢ်ထီဆံးထီလဲၣ်ဘၣ် အထီၣ်ဝဲတုၤဆွဲ ခနၣ်လၢเขาเอเวอเรสต์န့ၣ် ဘၣ်ထီလၢဘၣ်ထီဝဲဒၣ်ဒ်န့ၣ် ထီဃုဝဲဒၣ်ဒ် ဟီထီဟါထီကွၢ်ဝဲဒၣ်ဒ်န့ၣ် ဒီးအံၤထနိဘၣ်ထီထုးဒီး လဲၤမၤထီၣ်ခိၣ် လဲၤမၤထီၣ်လၢန့ၣ် လဲၤတၢ်မုာ် လဲၤဃုဝဲဒ် အတၢ်မုာ်အိၣ် လဲၤမၤထီၣ်ခိၣ်လၢဒီးအံၤထနိန့ၣ် န့ၣ် စီၤပၤလဲၤမၤထီၣ် နီၢ်ပၤမုၣ် လၢအခံဖျၢၣ်န့ၣ် สูงสุดในสยาม လဲၤထီၣ်ဝဲဒၣ်ဒ် တၢ်လူၢ်ထီလဲၣ် လဲၤဘၣ်ဘျီကျဲတအိၣ်ပူၤဒိၣ် လဲၤထီၣ်မၤ တၢ်န့ၣ်မံတၢ်မ့ၢ်ကမၤဘူၣ်မၤဘါ အတၢ်မုာ်အိၣ်ဒီး န့ၣ် လဲၤမၤဝဲဒၣ် တၢ်လူၢ်ထီဆံးထီလဲၣ်မုာ် လဲၤထီၣ်ဝဲဒၣ်လီၤ နဖးလၢန့ၣ် လဲၤထံၣ်ဝဲဒၣ်ဒ် တဘၣ်ဖးဘၣ် အန့ၣ်လဲၤဖးလၢအိၣ်ထံဖီလာ်န့ၣ်တဲဒၣ် လဲၤဖးလၢထံဖီလာ်န့ၣ် လၢအိၣ်တၢ်ထါလဲန့ၣ်တဲဒၣ် လၢပီၣ်လဲၣ် မဲာ်လၢပီၣ်လဲၣ်ဘၣ် တၢ်ထံဖးဒိၣ်ထံဖးထီ တမ့ၢ်ဘူးဘူးဒီး လဲၤဖးလၢ အိၣ်ပီၣ်လဲၣ်စးန့ၣ် ပီၣ်လဲၣ်ခံကိၢ်န့ၣ် အဝဲဒုးဒီးစၢဒုဒုးတဲဝဲဒၣ်, အဝဲဒုးစၢဒုဒုးတဲဝဲ နကလဲၤဖးညါလဲၣ်, လဲၤဖးလၢပီၣ်လဲၣ်န့ၣ် ပှၤညီန့ၣ် မၤနိၣ်န့ၣ် အလဲၤဝဲဒၣ်တုၤဒံး အမါန့ၣ် အဂၤညါလဲၣ်, အစုကဝဲၤခီၣ်ကဝဲၤန့ၣ် အရၢဒၣ်မနုၤမး အရၢညါလဲၣ် Titanic ထါနမ့ၢ် Titanic ဝဲ အရၢဒၣ်မနုၤန့ၣ် အလဲၤလီၤကွၢ်ဒီးတၢ် အမါအီတူၢ်စၢၤအီတူၢ်စံက့ညါလၢဘၣ်လဲၤနုာ်က့ၤနုာ်လီၤလိပီၣ်လဲၣ်, နံၤပီၣ်လဲၣ်စးန့ၣ် အလဲၤဝဲဒၣ်စ့ဒံး အဟးဃုတၢ်မုာ်ဟးကွၢ်ဒီးတၢ် အစီၣ်ဆံၣ်စီၣ်လဲၣ်ဒီး လဲၤဝဲတုၤလီၤလီၤ, အစးလဲၤကွၢ်ဒီးတၢ်, တၢ်မုာ်ညီ ဟးကွၢ်ဒီး စး Titanic ထဲပတၢ်အိၣ်တၢ်စၢၤ ဒီးကဘီထံ လီၤလၢန့ၣ် စးလဲၤကွၢ်ဒီးတၢ် ဂဲၤ အတၢ်လၢဘၢၣ်ထီၣ်စံခဲလၢာ်ခဲဆ့, အန့ၣ်လဲၤကွၢ်ဒီးတၢ်မုာ်, ဒ်လဲၣ်ကလဲၣ်လဲၤဝဲဒၣ် တပျၢ် တပျၢ်, နဖးန့ၣ် တတီဒီး လဲၤထံၣ်ဝဲဒၣ်ဒံး လဲၤဟံးဝဲဒံး, တဘၣ်ဖးဝဲန့ၣ်ဘၣ် တဲဝဲ အန့ၣ်ဒီးဖးထီၣ်ဖဲလီၤန့ၣ်, အဝဲခံဒုဒီး ကၠါကိၢ်ခံက့ၤဝဲဒၣ်, လဲၤဖးလဲၤတီၤလဲၣ် အဝဲစၢဒုန့ၣ်တဲဒၣ် ပှၤကညီန့ၣ် ပှၤကညီန့ၣ် နဘၣ်လဲၤဖးကဆူၣ်အတၢ်မုာ် တဘၣ်လဲၤဖးစံဖးထီဘၣ်, နလဲၤစံက့စံလဲၣ်, မ့ၢ်လဲၤဖးလၢ ဟးဃုဝဲဒၣ်န့ၣ် ဟးဃုတၢ်မုာ်, မ့ၢ်ချၣ်မ့ၢ်ဘါမ့ၢ် လၢတၢ်လူၢ်တၢ်ကြီ မ့ၢ်ဃိမ့ၢ်ဝၣ်မ့ၢ် တၢ်ဘူၣ်လီၤတၢ်ဘါလီၤမ့ၢ် လၢ ကစၢၢ်ကလိ မ့ၢ် တၢ်လီၢ်တၢ်ကျဲ ဟးဃုဝဲလဲၤထံၣ်ဝဲဆွဲလီၤ နလဲၤဖးစ့နီတဘၣ်, နဘၣ်ဖးလၢ အစးခိၣ်မ့ၢ်ဒၣ်, လဲၤဖးလၢအစးကျါန့ၣ် လဲၤဖးလၢအစး လဲၤဖးလၢအစး, လဲၤဖးကဆူၣ်လၢအဂၤန့ၣ် အစးကိးပူၤန့ၣ် တဲဒၣ် လဲၤဖးကဆူၣ်ဖဲအစးကိးပူၤန့ၣ် ဖဲပှၤကညီန့ၣ် အတကွၢ်လီၤအစးဘၣ် တဲဒၣ်, အတပီကွၢ်လီၤအစးဘၣ်, အတကွၢ်လီၤအစးဘၣ်, အတကွၢ်လီၤအစးကဆီဘၣ်, အဟးဃုဒၣ်လၢကဃၢၤခုၣ်တီၢ်ခုၣ်လီၤ ဟးဃုတၢ်မုာ် ဟးဃု ဟးဃု, တဲတဲန့ၣ် တၢ်မုာ်န့ၣ် တမ့ၢ်အိၣ်စ့အိၣ်ထီဘၣ် အိၣ်ဘူးတလံ, အလဲၤတသ့ၣ်ညါဘၣ်, အန့ၣ် သိၣ်လိစးအၢဒ်န့ၣ်ဧါ, ဒ်န့ၣ်, အန့ၣ်စၢဒုန့ၣ်န့ၣ် လဲၤဖးကဆူၣ်ပှၤကညီတၢ်မုာ်လၢ ပှၤကညီစးကိးပူၤန့ၣ်, အန့ၣ်တၢ်မုာ်န့ၣ် တၢ်တဲလၢန့ၣ် တၢ်မုာ်န့ၣ် တအိၣ်လၢ ကဃၢၤတအိၣ်စ့အိၣ်ထီဘၣ် အိၣ်နစးကိးပူၤလီၤလီၤ, နစးမ့ၢ်မုာ်န့ၣ် တၢ်မုာ်ကိးမံၤကိးကၢ်ဖး, တဘၣ်လဲၤဃုဘၣ်, နလဲၤထီၣ်ကစၢၢ်ထီထီ, နလီၤလၢထံကျါ နလဲၤလဲၤတီလဲၤန့ၣ် တၢ်မုာ်န့ၣ်အိၣ်လၢစး, ပှၤကညီဟးခုၣ်တီၢ်ခုၣ်လီၤ ပှၤကညီတဟးနီတခီဘၣ်, ကွၢ်လီၤဆူၣ်ကွၢ်လီၤစး တုၤအၢၣ်ဆူၣ်ဂ့ၤစးဂ့ၤ ဆူၣ်မုာ်စးမုာ်န့ၣ် အความสุขအိၣ်အါန့ၣ်ဂ့ၤ ပှၤကညီလၢ အလဲၤဟးထံၣ်တၢ်ခုၣ်တီၢ်ခုၣ်လီၤဆီ အန့ၣ်ဒီးတၢ်မုာ်န့ၣ် တလိၣ်လၢနကလဲၤ ဟးဂုာ်ဟးဃုအစ့အထီဘၣ်, ကွၢ်လီၤလၢနစး, အန့ၣ်တၢ်ဆၢကတီၢ် လၢပဘၣ်ကွၢ်လီၤဆူၣ်ကွၢ်လီၤစး, ကွၢ်လီၤဆူၣ်ကွၢ်လီၤစး, ကွၢ်လီၤနစးန့ၣ် မုာ်ကတၢၢ်တုၤ နဂၤလဲၣ်လၢ ဆူၣ်တိၢ်ထံအိၣ် စးတိၢ်ထံအိၣ် ဆူၣ်ဂၢၢ်အိၣ် စးဂၢၢ်န့ၣ် တၢ်မုာ်လီၤ. နကွၢ်နမ့ၢ်တိၢ်နီၣ်တၢ်ကီတၢ်ခဲ တိၢ်နီၣ်တၢ် လိာ်ကမံလိာ်ကမၣ်တၢ်တမံၤဂ့ၤကၢ်ဂ့ၤန့ၣ် နကကွၢ်လီၤကွၢ်နစး နသမာဓိဘာဝနာတကွၢ် တၢ်မုာ်ခါန့ၣ်န့ၣ် နဟးဃု နတဲက့ၤပှၤတစ့ နကဲတၢ်မုာ်မုာ်နီၤ တၢ်မုာ်အိၣ်လၢ နကစၢ်စးဒၣ်ဝဲ အိၣ်ဒၣ်ဝဲ ဘူးနၤအံၤလီၤ. အန့ၣ်လၢတၢ်မုာ် တၢ်မုာ် အန့ၣ်တၢ်ဆၢကတီၢ် လၢအတုၤလံ လၢအဟဲအိၣ်ပှၤလံ ပကိးလၢ โอกาส အိၣ်လံ ကွၢ်လီၤစူၢ်ကွၢ်လီၤသး ဆိကမိၣ်လီၤသး ကၠီလီၤသး တၢ်တဲလၢပခုၣ်ထီၣ်တုၤလၢတီၢ်ခဲအံၤ, တီၢ်ခဲန့ၣ် ပအိၣ်တဖးဖီ, တၢ်လၢအပူၤကွံာ်ဝဲဒၣ် တၢ်တဲလၢပနီၢ်ဖိသၣ်ဟဲတုၤတီၢ်ခဲအံၤ, တၢ်လၢ တနံၤညါအံၤကလဲၤဒီးဆူညါပၤ, อดีต ปัจจุบัน อนาคต အန့ၣ် တၢ် ဆၢကၠးအံၤ ဘၣ်နီၢ်နီၢ်တလီၤဂာ်လီၤစးဘၣ်အံၤ တလီၤဂာ်လီၤစး ဘၣ်နီၢ်နီၢ် ပအိၣ်တၢ်ဖးဖီ ပတၢ်ပူၤကွံာ် စံးဘၣ်ဘျီလံ အကအိၣ်ဂ့ၤဆူညါပၤစှၤငီၢ်လီၤလီၤ. ဘၣ်နီၢ်နီၢ်ဒီး ပတၢ်ကအိၣ်ဒံးဆူညါပၤန့ၣ် ရၤဒံး ပတၢ်အပူၤကွံာ်စှၤဒံး လၢတဲတဂၤတဂၤလၢအနံၣ်လါအါစှၤ ပကၠီလီၤတကွၢ်လၢအပူၤကွံာ်န့ၣ် တၢ်ဂ့ၤဒီးတၢ်အၢ ပမၤအါလဲၣ်ခါလီၤ, အစှၤလဲၣ်ခါလီၤ. ပနီၣ်ဘၣ်ပဆိကမိၣ်ဂီၢ်တၢ်လၢအပူၤကွံာ်လၢလၢၤဘၣ် မၤညီထဲတၢ်အၢတၢ်သီ, တမၤဘူၣ်နီတခီၣ် တမၤဘၣ်နီတခီၣ်, အန့ၣ်န့ၣ် ဘၣ်ကွၢ်လီၤသး ဘၣ်ဆိကမိၣ်လီၤသးလံအီၤ, လီၤတံၢ်လီၤဆဲးလံ, အန့ၣ်န့ၣ် โทรศัพท์ ဟဲဒီး รับโทรศัพท์ก็ได้ အန့ၣ် ဝံသးစူၤ รับโทรศัพท์ ก็ အန့ၣ်ကီတုၤလံလီၤ. အန့ၣ်ဘၣ်ဃးလၢအဂၤ ပကၠီလီၤကွၢ်ကွၢ်ကွၢ်, ပမ့ၢ်သ့ၣ်ညါ တၢ်လၢအပူၤကွံာ်ဝဲဒၣ် ပမၤမၤတၢ်ဂ့ၤတၢ်ဘၣ် နဆိကမိၣ်ဂ့ၤ နအဒံး မ့ၢ်ညါ လၢအဒံးလၢအပူၤကွံာ်န့ၣ် နဆိကမိၣ် နအိၣ်ထဲတၢ်မၤတၢ်ဂ့ၤ တၢ်တိစၢၤ တၢ်မၤစၢၤ တၢ်ဘူၣ်တၢ်ဘါန့ၣ်မံန့ၢ်ကန့ၣ် နဆိကမိၣ်နသးမုာ်ဒီး လၢနความสุขအိၣ်မုာ်နီၤ, နความสุขအိၣ်မုာ်နီၤလီၤ. နမ့ၢ်ဆိကမိၣ်လၢအပူၤကွံာ်ဒီး တမၤညီတၢ်ဘျုး တမၤဘျုးမၤဖှိၣ်ညီတၢ်နီတမံၤနၤ, မၤကိၢ်မၤဂီၤ မၤသံမၤဆါ မၤနးမၤအၢ မၤဘၣ်ကိၢ်ဘၣ်ဂီၤ ဘၣ်ကဃၢ မၤဒ်န့ၣ်မၤန့ၣ် မၤ နဆိကမိၣ်ကွၢ်ကွၢ်သး နသးတမုာ်ဒီး နဆိကမိၣ်ကွၢ် နသးတမုာ်နီၤ ကဲတခါန့ၣ် နအိၣ်ထဲတၢ် သူၣ်ကိၢ်သးကိၢ် သူၣ်တမုာ်သးတမုာ် အန့ၣ်တၢ်ခါန့ၣ် အမၤသးဒ်န့ၣ်က အန့ၣ်န့ၣ် လၢ โทรศัพท์ တၢ်လဲၤကလီၤအံၤ စဲဒ်ဒီး တၢ်ပထိလိၣ်ခီလံန့ၣ် စဲဒ် စဲကလီခံ အန့ၣ်န့ၣ် အန့ၣ်အိၣ်လၢနကစၢ်အီၤ တၢ်ခါန့ၣ် နကစၢ်မၤန့ၢ်ဒၣ်ဝဲဆိ နကစၢ်မၤန့ၢ်ဒၣ်ဝဲ တုၤဒၣ်လၢတၢ်ဆၢကတီၢ်တဘျီန့ၣ် နသ့ၣ်ညါလီၤ. တစိၤညီပှဲၤန့ၣ် နမ့ၢ်တမၤတၢ်ဂ့ၤ နသ့ၣ်ညါဒၣ်နဲလီၤ. နမ့ၢ်မၤတၢ်ဂ့ၤ နသ့ၣ်ညါဒၣ်ဝဲဒၣ်က့ တုၤလၢနသးပှၢ်အခါခီန့ၣ် ပှၤညီဘၣ်နီၢ်နီၢ်တဲဒၣ် သးပသးဟိဒံး ပနံၣ်အါဒံး လါအါဒံး တနဲၣ်တနီၤဘၣ် ညီပြမး ထဘၣ်ပြမးဘၣ် ပှၤညီနံၣ်အါ လဲၤလၢ က့ၤဂ့ၢ်လၢပှၤညီနံၣ် က့ၤပှၤညီနံၣ်စှၤ က့ၤလၢပှၤညီနံၣ်အါ အမဲာ်ညါအိၣ်ခုဒီးခုလီၤ. ပဘၣ် ပလီၢ်လီၤသးထီဘိ မၤ တၢ်အိၣ်ကးမ့ၢ်အိၣ်ဒီးမၤကီး မၤဒ်ရးဒ်ဂ့ၤ နဂၤမၤတၢ်ဂ့ၤရးကတၢၢ်လဲၣ်ဒီး ได้เปรียบ ได้เปรียบ န့ၢ်ဘၣ်ဂ့ၤ တုၤလၢသးပှၢ်ဘျီ နသ့ၣ်ညါနၤန့ၣ် တုၤလၢမၤတကဲမၤတကီလၢၤဘၣ်န့ၣ် နဆိကမိၣ်ဂ့ၤ မ့ၢ်မၤဘူၣ်မၤဘါတၢ် မၤတၢ်ဂ့ၤတၢ်ဘၣ် မၤတၢ်လၢတဘၣ်ကိၢ်ဘၣ်ဂီၤပကဃၢဘၣ် မၤဘျုးမၤဖှိၣ်တၢ်န့ၣ် နความสุขအိၣ်ဒၣ်နဲလီၤ. နဆိကမိၣ် ความสุข ဒ်သိးဖံဖုလၢ လီၤတဲာ်လၢအပူၤဂ့ၢ် ဆိကမိၣ် ဟါမၤဘူၣ်ဟါမၤဘါ မၤတၢ်တိစၢၤ တမၤကိၢ်မၤဂီၤ ပကဃၢနီတဂၤဘၣ် တအီၣ်မူအီၣ်ကွဲဘၣ် တဘၣ်ကိၢ်ဘၣ်ဂီၤ နဆိကမိၣ် နလဲၤတၢ်တကဲ နမၤတၢ်တကဲ နဆိကမိၣ်မုာ်ကျါဒီး နဆိကမိၣ်မုာ် နဂၤနမ့ၢ်တမၤဘၣ် နဆိကမိၣ်ဂၤ နမၤထဲတၢ်ဒဲးဘး, တုၤလၢနမၤတကဲလၢၤဘၣ် နဆိကမိၣ်နဘံၣ်လီၤမဲာ် နထံၣ်ထဲတၢ် အန့ၣ် ထံၣ်တၢ်တၢ်ဒဲးဘူၣ်ဒဲးဘး ထံၣ်ထဲတၢ်ကိၢ်တၢ်ဂီၤ န ความสุข တအိၣ်ဒီး ความสุข တအိၣ် လီၤဆီဒီး လီၤဆီဒီးနဆိးက့ ပှၤကညီဘၣ်နီၢ်နီၢ်, နမ့ၢ်ဆိးက့န့ၣ်ဘၣ်လီၤ, နမ့ၢ်ဆိးက့ဘူးထီၣ်လၢ စးကလီၤဖံးန့ၣ် တၢ်ခါန့ၣ်အီၤ တၢ်ဂ့ၤတၢ်အၢန့ၣ်ပၢၢ်ထီၣ်, တၢ်ဂ့ၤတၢ်အၢပၢၢ်ထီၣ်, နမ့ၢ်မၤတၢ်ဂ့ၤန့ၣ် တဘၣ်ကိၢ်ဘၣ်ဂီၤနီတမံၤ, ပကိးလၢမဲာ်နံၤအိၣ် မဲာ်အ့အိၣ်န့ၣ်, မဲာ်နံၤမဲာ်အ့အိၣ်, မဲာ်နံၤမဲာ်အ့, မ့မ့ၢ်လၢတၢ်ကတိၤလၢพระพุทธศาสนา พระพุทธเจ้า ကိးဝဲဒၣ်လၢ สุคติ สุคติ ဒီး ทุคคติ နမ့ၢ်မၤတၢ်ဂ့ၤအါန့ၣ် ပကိး สุคติ ဒ်သိးပှၤကညီမ့ၢ်စံးတၢ်အၢ ไปสู่สุคติ สุคติ ဧါ ทุคคติ ဧါ ပထုဖးအံၤနၤ, ကီၢ်လၢဂၤမ့ၢ်စံးပတဲအၢ ไปสู่สุคติ တၢ်နတမၤတၢ်ဂ့ၤ, အမ့ၢ်တမၤတၢ်ဘူၣ်ဘါဘါတၢ် နတဲကၢ်ဂ့ၤ နတဲ ไปสุคติ ဧါ ဒီးတစူၢ်ဘၣ်, အလိၣ်ဒိၣ်လၢနပကစၢ်ဒၣ်ဝဲဒီး ပှၤကညီမၤထဲတၢ်ဂ့ၤထီဘိအကစံ, နတဲဂၤလၢ ไปสู่ทุคคติเถอะ, ဒ်လဲၣ်ကလဲၣ်အကလဲၤ สุคติ, တၢ်ကစၢ်အလိၣ်ဒိၣ်လၢကစၢ်န့ၣ်, နဘၣ်ခီလၢ တဘၣ်ခီလၢမုၢ်ပကဃၢၤ ထုဖးအံၤနၤဘၣ်, အအွေဖီအံၤနၤဘၣ်, တဲဘၣ်နၤဘၣ်, အစးတထီၣ်န့ၣ်ခါ, အလိၣ်ဒိၣ်လၢကစၢ် မ့ၢ်ကပှၤကညီန့ၣ် အကဲဂ့ၤ အကဲ ธรรมเนียม လီၤလီၤ တဲအၢ ထုဖးဒၣ်မုၢ်လၢလဲၤဆူ สุคติ, တၢ်ဂ့ၤမ့ၢ်တမၤဘၣ်န့ၣ် မ့ၢ်တဲက့ၤအစးတထီၣ်, အန့ၣ်နီၤ အလိၣ်ဒိၣ်, အန့ၣ်တဂၤဂၤမ့ၢ်ဆိကမိၣ်ကယၤ, ဆိကမိၣ်ကွၢ်လီၤသး, တၢ်ဆၢကတီၢ်အိၣ်လံနီၤ, ဆိကမိၣ်ကွၢ်လီၤကွၢ်, ဆိကမိၣ်ကွၢ်လီၤ, ကွၢ်လီၤသူၣ်ကွၢ်လီၤသး, တၢ်ဆၢကတီၢ်လၢအအိၣ်ဒံးပှၤအံၤန့ၣ်, အဂ့ၤကတၢၢ်ထူၣ်, ပကိးဒီး ပကိးလၢ အဂ့ၤကတၢၢ်ထူၣ်န့ၣ် နခုထီၣ်ကဲပှၤကညီ လၢ ပကိးတၢ်လၢထီၣ်ပှဲၤထီၣ်အိၣ်ဒီးပှၤခဲလၢာ်ခဲဆ့, တၢ်တဲလၢ ခိၣ်သူကၠီခံတုၤလၢခီမ့ၣ်ကၠီခံန့ၣ် လၢထီၣ်ပှဲၤထီၣ် ဂ့ၤကျါလံအီၤ, မ့ၢ်ယဘၣ်နီတလၢထီၣ်တပှဲၤထီၣ်ဘၣ်, သူၣ်စးမ့ၢ်ဂ့ၤဒီးဝ့ၢ်, လၢထီၣ်ပှဲၤထီၣ်ကဂ့ၤ စးမ့ၢ်တအိၣ်ဒီးတၢ်ဂ့ၤတၢ်ဘၣ်ဒီး ခုထီၣ်ဟးဂီၤလီၤတီၢ်စ့ၢ်, ဘၣ်ဆၣ်ဒ်န့ၣ် အန့ၣ်လၢအကဲတၢ်ဆိကမိၣ်ကယၢ်, တၢ်ဆိကမိၣ်ကယၢ် လၢပ ကိးလၢဂၤဆိကမိၣ်, ဆိကမိၣ်, ပဝဲပအိၣ်ပဆိကမိၣ်စ့ၢ်ကီးဟဲန့ၣ် အါလၢပဟးဖျိးမး, ပဟးဖျိး ပဟးဃု, မ့ၢ်ကဒီး အကဲတၢ်နီၢ်ကီၢ် ကိးလၢဂၤန့ၣ် ကဘၣ်ဟးဃု, ဘၣ်ဟးဃုတၢ်အိၣ်တၢ်ဆိးလၢအမုာ်လၢတၢ်အိၣ်ခိးအံၤ, မ့ၢ်ကဒီး ပကဘၣ်မၤစကြဲးကီးကး, မ့ၢ်လၢပအိၣ်သ့အိၣ်ဘၣ်လၢတၢ် နီၢ်ကီၢ်လၢတၢ်လၢခိးတီၢ်ခဲအံၤ, တၢ်တီၢ်ခဲအံၤ, လၢအလၢထီၣ်ပှဲၤထီၣ် ဒ်လၢထီၣ်ပှဲၤထီၣ်ဒ်ဂ့ၤ, မ့ၢ်ကဒီးဘၣ်လဲၤစကြဲးဒီးလၢတၢ် လၢတၢ်ကိးပူၤ လၢသူၣ်လၢသး လၢတၢ်စိာ်တၢ်စီ တၢ်ဘူၣ်တၢ်ဘါ, ဘၣ်လဲၤစကြဲး လၢအမုာ်, အမုာ် မ့ၢ်န့ၣ်ဘၣ်ဃးလၢတၢ်မုာ်နီၤ တၢ်မုာ်အဂ့ၢ်အကျိၤ ဝဲဒၣ် ပှဲၤဒၣ်ဒ်န့ၣ် ဖးဖီ, ဖးဖီ 8 နၣ်ရံၣ်ဖးဖီ, အိၣ်ဒံးဖးဖီ, အမုၢ်ဂီၢ်တဲနၤအဂ့ၢ်တဖျၢၣ်လံနီၤ, တကးဒံး တဲနၤဒီးတၢ်အဂ့ၢ်တဖျၢၣ်ဒီး ယခါန့ၣ်ဘၣ်ဃးလၢတၢ်ကိးမံၤကိးကးလၢပအိၣ်ပဆိးအံၤန့ၣ် ပဖံးတၢ်ပမၤတၢ် ပမၤတၢ်အဂ့ၤ, တၢ်လၢအလိၣ်ဒိၣ် တၢ်လၢအလိၣ်ဒိၣ်မ့ၢ်ဝဲဒၣ် ပဘၣ်ကတီၤ မၤတၢ်ဂ့ၤတၢ်ဘၣ်တၢ်လၢထီၣ်ပှဲၤထီၣ် တၢ်ကိးမံၤကိးကးလၢပမၤ ပဘၣ်ကတီၤဒီးက့ၤ, ပဘၣ်ကတီၤဝံၤဒီး ပဘၣ်ဟးဃုပကိးမၤအါထီၣ် မၤဖၢၣ်ဖိဖူ မ့ၢ်လၢအဒိၣ်ထီၣ်ထီထီၣ်ဂ့ၤထီၣ်ဘၣ်ဒီး အိၣ်ပှဲၤန့ၣ်ဒီးပှဲၤန့ၣ်, ဒ်သိးတၢ်ဖံးတၢ်မၤ ပဘၣ်ဖးဘရူး ပမိၢ်ပပၢ် ပဖံပဖု ပသးမံသးပှၢ် ဖးလီၤပှၤပှဲၤဒ်န့ၣ် ပကန့ၢ်ဘၣ် ပန့ၢ်ဘၣ်န့ၣ် ပကဘၣ်မၤမုာ်အိၣ်ဒ်န့ၣ်ဧါ, မၤမုာ်အိၣ်ဒ်န့ၣ်ဧါ, လၢအစှၤလီၤခီ, မၤနီၢ်နီၢ် န့ၢ်ဝဲဒၣ်ပှဲၤန့ၣ် တမၤအါထီၣ် တကထဲကတီၤဘၣ်, စှၤလီၤလီၤ စှၤလီၤလီၤ စှၤလီၤလီၤလၢလၢ ကးဃီန့ၣ်က့ၤ တဲဒၣ်တၢ်လီၤဆီဒၣ်လၢတၢ်စံၣ်ခီ တၢ်စံၣ်ညါ တၢ်နၢ်ပၢၢ်ခီဖျိ ပဘၣ်ဟးဃုစံၣ်ညါ မၤခီဖျိ တၢ်လၢတၢ်စံၣ်ညါန့ၣ် ဒ်သိးအကဲ ယကဝဲၤခီကဝဲၤ မ့ၢ်လၢ ပအိၣ်သ့ဆိးသ့လၢ လီၤဆီဒၣ်လၢတၢ်အိၣ်လၢ တၢ်အိၣ် ပကိးတၢ်အိၣ်မူမုၢ်ဆ့ၣ်ဂီၤဟါ ပမၤဒ်လဲၣ်ကလဲၣ်လၢကဒိၣ်ထီၣ်ထီထီၣ်ဂ့ၤထီၣ်ဘၣ်ထီၣ် အိၣ်ပှဲၤန့ၣ်ဒီးပှဲၤန့ၣ်, နမ့ၢ်တမၤဂ့ၤမၤဘၣ်ထီၣ်ဘၣ်ဒီး အကအိၣ်ထီၣ်ဖဲန့ၣ်ဒီး ကစှၤလီၤစှၤလီၤ. ဟီဃီဒီးတခါဒီးတၢ်ဖံးတၢ်မၤလၢပမၤ ပကမၤတၢ်ဒီးမုၢ်ဆ့ၣ်ဂီၤဟါမၤဒ်တၢ်န့ၣ် အိၣ်ဒ်တၢ်စူၢ်ဘၣ် အိၣ်ဒ်တၢ်စးလီၤ, ပစးပနီၢ်ကွၢ်လီၤ ပကစၢ် ပဂံၢ်ပဘါ, ပဂံၢ်ဘါန့ၣ်ကဲတၢ်လၢအလိၣ်ဒိၣ်တုၤဒီးက့ၤ, ပဂံၢ်ဘါမ့ၢ်အိၣ် မ့ၢ်တအိၣ်ဘၣ်တလၢထီၣ်ပှဲၤ နမၤညါလဲၣ်ဒီးတလၢထီၣ်, အတစ့ဒိၣ်ထီၣ်ထီထီၣ်တစ့ဘၣ်. ပဘၣ်စံၣ်ညါတၢ်အိၣ်ဘှံးအိၣ်သါ, အိၣ်ဘှံးအိၣ်သါ မၤနီၢ်နီၢ်န့ၣ် မၤတၢ်ဒီး တအိၣ်ဘှံးလၢတအိၣ်သါလၢၤဘၣ်, မုၢ်ခံမုၢ်နၤ တမံတဂဲၤ, ဂဲၤဂဲၤဆူၣ်ဟး ပှၤကိးညါလဲၣ်, အဂၤ ဂံၢ်ဘါဟးဂူာ်ဟးဂီၤ, ဂံၢ်ဘါနမ့ၢ်ဂံၢ်ဘါမ့ၢ်ဟးဂီၤဘျီ နကမၤညါလီၤ. တလၢထီၣ်တပှဲၤဒီးဘၣ်. မၤတၢ်မ့ၢ်တၢ်လၢဘၣ်ကၠူဘၣ်ဆါဘၣ် ကိၢ်ဘၣ်ဂီၤ တယူးလီၤသးတယါလီၤသးဘၣ် ကူၣ်ကျိၣ်ကူၣ်စ့ခုၣ်ထီၣ်ခုၣ်လီၤ, မ့ၢ်လဲၤတၢ်ဆါစံၣ်ဒီး စဒၢက့ၤစ့, စ့ကလၢာ်, ဘၣ်ဘျီပမုာ်အီၤစုအီၤလၢ ပှ့ၤတၢ်န့ၣ်မံပှ့ၤနၤန့ၣ် ကၢ်စီၣ်မလိၣ်စီၣ်လါအုလၢဂီၤစ့ခုၣ်ထီၣ်ခုၣ်လီၤ မၤမုာ် မၤဘူး, မ်ယၤလၢစီၣ်မစဲလၢပကစၢ်ဒၣ်ဝဲန့ၣ် မၤတမုာ်တမၤ ဘၣ်ဘျီစၢဖိစၢလံၤစၢ အဂၤ ပှၤကဃၢတိစၢ ပှၤကဃၢမၤ ခုၣ်ထီၣ်ခုၣ်လီၤ, ကစၢ်ဒီးတမၤဘၣ်, နကစၢ်န့ၣ်အလိၣ်ဒိၣ်ဘၣ်ဒီး နကစၢ်မ့ၢ်တအိၣ်ပှၤကဃၢကမၤဒ်ဆါဒ်လီၤ နဖိကအိၣ်ဒ်လီၤ, နကစၢ်နဘၣ်ကွၢ်ဆွဲလီၤ နကစၢ်က့ၤအီၤ မ့ၢ်တ ပ့ၤတမုာ်စးတဖှံ မ့ၢ်တကဲတကိးဒ်လဲၣ်ကလဲၣ်ဒီး လီၤဘၣ်လၢ အံးဆဲကွၢ်လၢ ဆွဲလီၤကစၢ်ဒီး မၤတခီ, မၤတခီ, တဘၣ်စဒၢဘၣ်, အဒိအိၣ်ဒီးဝဲဒီးက့, အဒိအိၣ်ဒီးဝဲဒၣ်, အဒိအိၣ်ဝဲဒၣ်ဒ်အံၤ, အဒိဝဲဒၣ် စ့ထ့တဂၤညါ, စ့ထ့တဂၤန့ၣ် အမၢ ပှၤလဲၤကျီယၤဝၢ်, ကျီဝၢ် ကျီစ့, ကျီစ့ဒီး ကျီစ့, ကျီစ့, ပှၤဖီၣ်ခွါတဂၤ လၢဆူၣ်အိၣ်ချ့အိၣ်မုၢ်နီၢ်က့, အဆူၣ်အိၣ်ချ့အိၣ်မုၢ်နီၢ် လဲၤ တကိး รับจ้าง ယန့ၣ်ညါနီၤ လဲၤငါလီၤသး လဲၤတူၢ်ငါ, လဲၤကၠီလဲၤလီၤသး လဲၤတူၢ်ငါ, လဲၤခူၣ်စ့, ခူၣ်စ့, လၢပျၢၤဂၤစ့ဝါ စ့ရၣ်ဝါရၣ်မး, ယခူၣ်စ့လၢတၢ်ခဲန့ၣ် တဂ့ၤဧါ, မၤဂီၤမၤဂီၤစ့တဂ့ၤဧါ, လဲၤခူၣ်စ့ မ့ၢ်အီၤ အန့ၣ်ဘျီ ထံၣ်ဒီးညါကွၢ်တဘ့ၣ်န့ၣ်ဒီး အ့ၣ်ကျါလီၤ ကွၢ်တဘ့ၣ်န့ၣ်ဒီး ယီၢ်ကွၢ်တဘ့ၣ် လဲၤနုာ်ဝဲပှၢ်ဧိၤန့ၣ် တၢ်ဆၢကတီၢ်န့ၣ် ဘၣ်ပ့ 8 နၣ်ရံၣ် လဲၤတုၤန့ၣ် တုၤ 8 နၣ်ရံၣ်ဒီးခူၣ်စ့လီၤ. ခူၣ်စ့တၢ်လၢညါခါန့ၣ် လီၢ်လိၣ်က့ၤ ခူၣ်စ့ ခူၣ်စ့န့ၣ် ခူၣ် ခူၣ် သီနံၤကျၢၤန့ၣ် တုၤဒီးဆၢကတီၢ်မ့ၢ်ဒီးအီၤမ့ၢ် မ့ၢ်ဒီးခူၣ် ခူၣ်သီနံၤကျၢၤ တၢ်တဲလၢ ဂီၤခီ 8 နၣ်ရံၣ်န့ၣ် တုၤဖဲ 4 နၣ်ရံၣ်န့ၣ်လီၤ. တၢ်လဲၤတၢ်က့ၤဘၣ်က့ၤ ဒီးတီဒီး 8 နၣ်ရံၣ် တုၤလၢ4 နၣ်ရံၣ် ပ့း ဝ့လးပ့းလီၤ. တၢ်အံၤဒီး လိၣ်ခိၣ်လီၢ်ခိၣ်ဒီး က့ၤ က့ၤ က့ၤတုၤ ဖံစ့ၣ်ထ့ ဆီၣ်လီၤဒွး ဒွး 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 ဒွးဝဲဒၣ် န့ၣ်ညါကျီၢ်စဲၣ်ဆံ ကျီၢ်စဲၣ်ဆံ န့ၢ်ဘၣ်စ့ တကျီၢ် ဆိကမိၣ်တကျီၢ်တပီၢ် အကျီၢ်တဆံစဲၣ်ဆံ အကျီၢ်တဆံစဲၣ်ဆံလဲၣ် အကျီၢ်တဆံ အကျီၢ်တဆံတမၢညါနီၤ အကျီၢ်တပီၢ်န့ၣ် စဲးမၢညါညါန့ၣ် အစမိၣ်ကီးလီၤနီၤ လၢညါခါစ့န့ၣ် အကဘၣ်စဲး တကျီၢ်တဆံအသ့ၣ်ညါ လဲၤတဲာ်နီၤ မ့ၢ်တကျီၢ်တဆံဒီးန့ၢ်စဲးပီၢ်ညါ အဝဲတကျီၢ်တပီၢ်ဒီးန့ၢ်စဲးမၢ ကျီၢ်တဆံဒီးတမၢ ကျီၢ်တပီၢ် တကျီၢ်တပီၢ် စဲးမၢ ဆိကမိၣ်နီၤ န့ၢ်စဲးမၢ လၢ က့ၤခုစနီတၢ် မုၢ်ဆ့ၣ်ထီၣ်ဒီးလဲၤဒီးလံ 8 နၣ်ရံၣ်လဲၤတုၤ ကျီ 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 တုၤတၢ်ဆၢကတီၢ်4 နၣ်ရံၣ် က့ၤ က့ၤ က့ၤတုၤဒီးစ့ၣ်ထ့ ထုးလီၤ ဒွး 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 န့ၣ်ညါကျီၢ်လွံၢ်ဆံ လါ လီၢ်ခီန့ၣ်တစဲးဆံဧါ, နံၣ်ညါန့ၣ်ဒီးလွံၢ်ဆံ, န့ၣ်ဒီးက့ဒီးန့ၣ်လွံၢ်မၢ ဘၣ်နီတမံၤ မ့ၢ်ဆ့ၣ်ဒီး သၢနံၤနံၤဒီး လဲၤခံနံၤလံအီၤ, သၢနံၤဒီးလဲၤဒီး တၢ်တဲလၢ 8 နၣ်ရံၣ်န့ၣ် ကျီဒီးန့ၣ် ကျီ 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 ကျီတံၢ်လီၤ ကျီတံၢ်လီၤ ကျီတံၢ်ဒီး က့ၤတုၤ 4 နၣ်ရံၣ်က့ၤ ဒီးက့ၤတုၤ ဆီၣ်လီၤဒွးဒီး တကျီၢ်ခံကျီဒွး ဒွး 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 န့ၣ်ညီကျီၢ် 20, န့ၣ်ညီကျီၢ် 20, န့ၣ်ဒီးဝဲခံမၢ အါ ဒ်လဲၣ်ကၢ်လီၤအံၤ တၢ်ပလဲၤတၢ်ဆၢကတီၢ် 8 နၣ်ရံၣ် ဘၣ်မဲာ်, က့ၤဒီး4 နၣ်ရံၣ်ဘၣ်မဲာ်, ကီမးကီဘျီ အဒၢပန့ၢ် တၢ်တိခိၣ်နံၤပန့ၢ်စဲးဆံ, မၤနံၤန့ၢ်လွံၢ်ဆံ, နံၣ်ညါန့ၢ်ဒီးခံဆံ, အါ ဒ်လဲၣ်ကၢ်လဲၣ်ဒၣ် သဆူၣ်သချ့သပဒၢ မီၢ်လီၤလီၤ အီၣ်တၢ်အီတၢ် ဆူၣ်ချ့ အန့ၣ်အါနီၢ်ကသ့ၣ်ညါဝဲလံ အသးဟ့ၣ်မုၢ်ကၢ်ကၢ်မံလီၤ, မၤနီၢ်နီၢ်ကနၣ်ဒီးကသ့ၣ်ညါဝဲ အိၣ်သးဟ့ၣ်ဒ်လီၤ, မၤနီၢ်နီၢ်ဆိကမိၣ်တထီၣ်ဒံးဘၣ်, ကိးမံၤကိးကၢ်န့ၣ် အခီၣ်ထံးခီၣ်လိၤကဘၣ်အိၣ်, အခီၣ်ထံးခီၣ်လိၤအိၣ်ဒ်လီၤ, မ့ၢ်ပှၤဂၤန့ၣ် အကုၢ်လီၤခီ အတကုၢ်လီၤ, အအိၣ်ဘှံးရးခီ အတအိၣ်ဘှံးရး မၤကၢ်လီၤလီၤ, ညါဂဲၤစ့ၣ်ထ့ကၢ်ဝဲဒၣ် နဲန့ၣ် နလဲၤကျီထ့စ့ၢ် နကျီ နခိၣ်ထ့စ့ၢ်န့ၣ် နကျ့နကွၢ်လဲၤနံၤလီၤ, ကျ့နကွၢ်လဲၤနံၤလီၤ, ကွၢ်နၤ, ကျ့လၢတခိၣ်နံၤန့ၣ်ညီ န့ၣ်, ကျ့ညီကွၢ်လၢတခိၣ်နံၤန့ၣ်ဒီး တၢ်တခိၣ်နံၤဘၣ်နကွၢ် အ့ၣ်ဆီလၢ်လၢ် နကျီတထံၣ်ထံၣ်ဘၣ်နုၢ်စုၣ်စုၣ်စုၣ်, နတၢ်ချူၣ်ကျီၢ်ပှဲၤန့ၣ် အနံၤပှဲၤန့ၣ်ဘၣ် နတဲလီၤထီၣ်တထံၣ်ဘၣ် နတၢ်နုၢ်ဂ့ၤတကဲတကဲတကဲ ခီပညီ အတကျ့ကွၢ်ဘၣ်, အဆိကမိၣ်ဝဲဒၣ်စံးဝဲလၢဝဲလၢ က့ၤတုၤဒီးလီၤဘှံးလီၤတီၤက့ၤဒုးမံ, တၢ်ဆၢကတီၢ်လၢကကျ့ကွၢ်တအိၣ်, တကျ့ကွၢ်ဘၣ်, ဒီးမၤယၤမၤဒ်လဲၣ်လၢလီၤ, မၤတကၢ်လီၤလီၤ မ့ၢ်ယၤဒီးန့ၢ်စှၤ ဒ်န့ၣ်ဒီးဒ်န့ၣ် ฉันใดก็ฉันนั้น ဒ်သိးလၢနတၢ်အိၣ်တၢ်ဆိး နတၢ်ဖံးတၢ်မၤ နဘၣ် ထဲလီၤတၢ်ဆၢကတီၢ်လၢနက မၤ ဒ်သိးနတၢ်ဆၢကတီၢ်လၢနကကျ့ဂီၤ န ဃဲၣ်ကျ့ဂီၤနကွၢ်ခီစၢၤမး, အဝဲမ့မ့ၢ်ဟ့ၣ်လီၤညါတၢ်ဆၢကတီၢ် လၢအကကျ့နီၤ ကွၢ်ခီစၢၤ လၢတုၤန့ၣ် အကန့ၢ်ဝဲ အကန့ၢ်စ့နရၣ်ထီၣ်, မ့ၢ်ဒီး တဆိကမိၣ်လၢကျ့ကွၢ်ဘၣ်. ကၠီတၢ်အိၣ်တၢ်ဆိးတၢ်ဖံးတၢ်မၤဒ်န့ၣ် ဘၣ်ဘျီ ဆိကမိၣ်မၤတၢ်န့ၢ်ရၣ် မၤတၢ်မုာ်လၢအန့ၢ်ရၣ်တၢ် ဘၣ်လီၤ တၢ်ဆၢကတီၢ်လၢအိၣ်ဘှံးအိၣ်သါတအိၣ်ဘၣ်, พักผ่อน เวลาพักผ่อน တအိၣ်ဘၣ်, တအိၣ်ဘှံးအိၣ်သါဘၣ်. တုၤလၢနဆိးက့နမၤတကဲဘၣ် လၢနတၢ်မၤန့ၣ်ခါ နလီၤပှီၢ်ပြူၤခဲလၢာ်, ပှၤနကစၢ်မၤတကဲလၢၤ, မၤတပ့ၤလၢၤ, မၤဒ်လဲၣ် မၤလၢအန့ၢ်ရၣ်ရၣ်, တဲလီၤတစံၣ် တဲလီၤတပာ် တဲလီၤ ဖီၣ်တစံၣ် ဖီၣ်တပာ် တကွၢ်လၢ ကွၢ်ဆွဲကစၢ်ခံဘၣ်. တုၤလၢကစၢ်ဘၣ်စူးဘၣ်ဆါဘၣ်ဘျီ လီၤန့ၢ်ခီတန့ၢ်ဘၣ်နီတမံၤလၢၤဘၣ် ကစၢ်ဃီန့ၣ် နဘၣ်ကွၢ်ဆွဲလီၤစ့ၢ်ကီး တၢ် တမံၤဂ့ၤကစၢ်ဂ့ၤလၢပမၤ ပဘၣ်ဆိကမိၣ်လီၤကစၢ်သး, ဆံညါလၢကျ့ဂီၤနကွၢ်နီၢ်က့ၤ, ทบทวน လၢကစၢ်, တၢ်ဆၢကတီၢ်ပဟ့ၣ်လီၤနၤ တနွံန့ၣ် ပမုၢ်နအိၣ်ဘှံးတနံၤ, ဖဲဒီးမၤတၢ်လၢ ကလီၤအိၣ်ဘှံးတနံၤလီၤ. တလါန့ၣ် ပမုၢ်နအိၣ်ဘှံးလွံၢ်နံၤလီၤ. လွံၢ်နံၤ, တနံၤ 46 နံၤကဟါနီၤ, တၢ်တလါ, တလါ လွံၢ်နံၤ, တနံၤန့ၣ်အိၣ်လွံၢ် 12 လါ, 12 4 46 ဂၤနီၤ, န့ၣ် ပှၤန့ၣ်လီၤ. မ်ကပှၤကညီန့ၣ်, နပှၤကညီဒီးတမၤဝဲဒ်န့ၣ်ဘၣ်. တုၤလၢအိၣ်ဘှံးတအိၣ်ဘှံး, ပှၤခံလၢပျၢၤန့ၣ် ဖးလီၤဝဲမၤဝဲဘၣ်မဲာ်ပၢ်အိၣ်လါ, တနွံန့ၣ်အိၣ်လါတနံၤ, တလါန့ၣ်အိၣ်လါလွံၢ်နံၤ, မုၢ်နအိၣ်ဘှံး, မုၢ်နမၤဘူၣ်တၢ်, မုၢ်နမၤတၢ်အဂ့ၤ, ကွၢ်လီၤသူၣ်ကွၢ်လီၤသး, တမၤ မၤတဆိကမိၣ်ထံမၤတတၢ်, အန့ၣ်န့ၣ် ပမ့ၢ်အိၣ်ဘှံးအိၣ်သါ ကွၢ်လီၤသူၣ်ကွၢ်လီၤသး မၤဒီးဆၢမံဆိကမိၣ် မၤဘူၣ်မၤဘါမၤတၢ်အဂ့ၤ, တၢ်နွံနံၤမၤတနံၤ မၤတကဲမၤတပ့ၤ, ဆိကမိၣ်ဆိကမိၣ်ကွၢ်ကွၢ်, ပမ့ၢ်မၤအိၣ်ဘှံးဂီၢ်တနီၤ, ပှၤအိၣ်လါဒီးအိၣ်လါ အိၣ်ဘှံးဒီးအိၣ်ဘှံး, တဘၣ်ဖံးတဘၣ်မၤဘၣ်, ကွၢ်လီၤလၢကစၢ် မၤလီၤက့ၤလၢသး, နကန့ၢ်က့ၤ တၢ်လၢထီၣ်ပှဲၤထီၣ်အါခီ, န့ၣ်ပှဲၤထီၣ်အါခီ, အန့ၣ်အကဲတၢ်ဆိကမိၣ်ကယၣ်, တၢ်ဆိကမိၣ်ကယၣ် လၢဒိၣ်ဆံးဆံး လၢတၢ်ဆၢကတီၢ်မုၢ် နၤခီတၢ်နၤညါအံၤ, အိၣ်ဘှံးအိၣ်သါတကဲလၢ် ကနၣ်စဲကွံာ်တဖျၢၣ်ဝံၤ, နဂၤတမိၣ်တိဒိၣ်တိကၠိလဲၣ် ဟဲခီနီၤ တိဒိၣ်တိကၠိ. နလဲၤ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  ကျဲမုၢ်ကျဲမုၢ် ဆွ့မီၢ်နဲလၢနဲ လၢပျၢၤ ကျဲမုၢ်ဆွ့